ဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. တဂီၤညါအံၤန့ၣ် ယပၢၢ်ထီၣ်ဒီး စဲၤခံတစဲးမ့ၢ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ တၢ်ဆိၣ်ဂ့ၤလီၤ ဟဲတုၤဒီး ဘၣ်ဆၢဘၣ်ကတီၢ်ကစီဒီအဃိသတးန့ၣ်ဒီး စံးဘျုးကစၢ်ယွၤအဘျုးဖးဒိၣ်ဒိၣ်အါအါန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီးပဝဲၢ်သရၣ် ဒီးပနီၢ်သရၣ်မုၣ်သ့ၣ်တဖၣ်လၢဟ့ၣ်ခွဲးယာ်ယၤ, ဒီးပဝဲၢ်သရၣ်ဒိၣ် နီၢ်ကစၢ်ဒၣ်ဝဲလၢအတၢ်ဟ့ၣ်ခွဲးဟ့ၣ်ယာ် ပဝဲ ဒီပုၢ်ဒီဝဲၢ်သ့ၣ်တဖၣ်အဃိန့ၣ်ဒီး စံးဘျုးဘၣ်သုဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်လီၢ်အဘူးမ့ၢ်ဂ့ၤ, လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, သုဂုာ်ဆူၣ်ဖျိဆူၣ်သကိး လၢယွၤအဂီၤထံး ဒ်သိးအံၤအဃိန့ၣ် ကစၢ်ယွၤအတၢ်ဆိၣ်ဂ့ၤထူးတီၤဒိၣ်အါ ကလီၤဘၣ်သုလိၤ ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုလၢအဆိစ့ၢ်ကီးန့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်အံၤ သးအိၣ်ဒုးသ့ၣ်နီၣ်ထီၣ်လိာ်သကိးသး လံာ်စီဆှံတၢ်မ့ၢ်တၢ်တီထဲတဒ့န့ၣ်လီၤ. ဖျါဝဲဒၣ်ဖဲလံာ်ရိမ့ၤအဆၢဖးဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ်သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လၢလံာ်စီဆှံတၢ်မ့ၢ်တၢ်တီတဒ့အံၤအဖီခိၣ်န့ၣ် ပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်ထုကဖၣ်န့ၣ်လီၤ. ပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပတၢ်သါထီၣ်သါလီၤအကလံၤကျိၤန့ၣ် မ့ၢ်ဒၣ်တၢ်ထုကဖၣ်န့ၣ်လီၤ. ဒီးပသ့ၣ်ညါဘၣ်လၢတၢ်ထုကဖၣ်န့ၣ် မ့ၢ်တၢ်လၢအစိာ်ကဖီထီၣ်ပတၢ်အိၣ်မူစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်န့ၣ် မ့ၢ်တၢ်လၢပကတိၤတၢ်ဒီးကစၢ်ယွၤ, ဒီးပမုၢ်လၢ်တၢ်လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲလၢပဘါထုကဖၣ်ဒီး ပကတိၤတၢ်ဒီးကစၢ်ယွၤ တဘျီလၢ်လၢ်စ့ၢ်ကီးန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် ဒိကနၣ်ပတၢ်ထုကဖၣ်လီၤ. ဒီးအဝဲဆိၣ်ဂ့ၤပှၤလၢပတၢ်ထုကဖၣ်အပူၤန့ၣ် အဝဲအံၤန့ၣ် ယနီၢ်ကစၢ်ဒၣ်ယဲ ယပလၢၢ်ဘၣ်အီၤ တဘျီဘၣ်တဘျီစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ တၢ်ထုကဖၣ်န့ၣ် မ့ၢ်တၢ်လၢအဒုးဆူၣ်ထီၣ်ပဂံၢ်ပဘါ, ဒ်န့ၣ်အသိး မ့ၢ်စ့ၢ်ကီးတၢ်လၢအမၤမံမၤမုာ်ထီၣ်စ့ၢ်ကီး ပသူၣ်ပသးစ့ၢ်ကီးန့ၣ်လီၤ. အဘူးကတၢၢ်ဖဲအိၣ်ဘှံးနံၤမဟါကၢၢ်လီၤနီၤ, ဂီၤခီ ဒီးပြ့တၢ်ဘူၣ်တၢ်ဘါဒ်သိးအံၤအဆၢကတီၢ်န့ၣ် ယလဲၤမံစၢၤဝဲဒၣ် ယနီၢ်သရၣ်မုၣ် ဒီးအဖိမုၣ်ဖိနီၤ လၢတၢ်ဆါဟံၣ်န့ၣ်, ဖဲန့ၣ် ပဘါသကိးယွၤဒီး တုၤလၢတၢ်ထုကဖၣ်အဆၢကတီၢ်န့ၣ် ယနၢ်ဟူဘၣ်လၢပဝဲၢ်သရၣ်ဒိၣ် အဝဲဘါထုကဖၣ်တဆီတဆီဒီး တုၤလၢကီထီၣ်ဝဲလၢယမံအီၤနီၤ, ဖဲန့ၣ်န့ၣ် လၢတၢ်ထုကဖၣ်အဆၢကတီၢ်န့ၣ် ယနံၤကမှံထီၣ်မ့ၢ်နီၤ, ယသးခု ဘၣ်မနုၤအဃိသတးလဲၣ်န့ၣ် ပအိၣ်ဒီးပခိၣ်ပနၢ် ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢ အဲၣ်ဘၣ်ကွံဘၣ်ပှၤ သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါပှၤ, ဒီးဒ်ယဝဲ ယနီၢ်ကစၢ်ဒၣ်ယဲ ယသးခုအသိးန့ၣ် ယနာ်လၢ ဒီပုၢ်ဒီဝဲၢ်ကိးဂၤဒဲးန့ၣ် ကသးခုဃုာ် ကသးခုစ့ၢ်ကီး ဖဲလၢအဝဲသ့ၣ်တဖၣ် ပခိၣ်ပနၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါ အဝဲသ့ၣ်ဒ်သိးအံၤအဆၢကတီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ထုကဖၣ်န့ၣ် မ့ၢ်တၢ်တမံၤလၢအရ့ဒိၣ်လၢပတၢ်အိၣ်မူအပူၤစ့ၢ်ကီးန့ၣ် အဝဲအံၤပသ့ၣ်ညါအီၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, မုၢ်မဆါတနံၤညါအံၤ ထံကီၢ်တၢ်ဟူးတၢ်ဂဲၤအဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ်န့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်ဂၤမံၤဂၤမံၤစ့ၢ်ကီးန့ၣ်လီၤ. ဘၣ်ဆၣ် ခီဖျိလၢပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်သကိးပသးအဃိသတးန့ၣ် တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပလဲၤခီဖျိအီၤန့ၢ်သ့တုၤလၢတနံၤအံၤ, ဒီးပသ့ၣ်ညါလၢကစၢ်ယွၤန့ၣ်အိၣ်ဒီးပှၤ, ကစၢ်ယွၤန့ၣ်တလဲၤသဒၣ်ပှၤဘၣ်စ့ၢ်ကီးန့ၣ်လီၤ. မ်ဒ်န့ၣ်ဒီး ဒ်သရၣ်ဖးဒိၣ်စီၤပီလူးစံးဝဲအသိးလီၤ. လၢတၢ်မုၢ်လၢ်အပူၤန့ၣ်သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ်ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်ကီတၢ်ခဲကဒိးမၤဝဲထဲလဲၣ်ထဲလဲၣ်ဘၣ်ဆၣ် ပမ့ၢ်တဲယွၤလၢတၢ်ထုကဖၣ်န့ၣ် အဝဲကမၤစၢၤပှၤန့ၣ်လီၤ. 1 ပ့းတရူးအဆၢဖးဒိၣ် 5 အဆၢဖိ 7 န့ၣ် ပာ်ဖျါထီၣ်ဝဲ, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တဂီၤညါအံၤ ယအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးသး လၢ လံာ်စီဆှံအပူၤ ပှၤသၢဂၤမ့ၢ်နီၤ လၢအဝဲသ့ၣ် မ့ၢ်ပှၤသ့ၣ်တဖၣ်လၢ ပာ်ဒိၣ်တၢ်ထုကဖၣ်အဃိသတးန့ၣ်ဒီး အဝဲသ့ၣ်တဖၣ်မၤနၢၤတၢ်လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပှၤတၢတဂၤန့ၣ်မ့ၢ်ဝဲဒၣ် စီၤပၤဃံးစကံယၤန့ၣ်လီၤ. ပမ့ၢ်ကွၢ်ဖဲ 2 စီၤပၤအဆၢဖးဒိၣ် 20 အဆၢဖိ 1 ဒီးတုၤလၢ 11 အပူၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤဃံးစကံယၤ အဝဲအတၢ်အိၣ်မူ အဝဲအိၣ်မူလဲၤတၢ် ဒ်တၢ်ဘၣ်ကစၢ်ယွၤအသး အိၣ်မူလၢတၢ်မ့ၢ်တၢ်တီအပူၤစ့ၢ်ကီးန့ၣ်လီၤ. ဘၣ်ဆၣ်တနံၤန့ၣ် အဝဲဆါထီၣ်ဝဲဒၣ် နးနးကလဲာ် တုၤလၢအကသံလီၤ. ပမ့ၢ်ကွၢ်ဖဲ 2 စီၤပၤအဆၢဖးဒိၣ် 20 အဆၢဖိ 1 န့ၣ် ပာ်ဖျါထီၣ်ဝဲ တၢ်လၢမုၢ်နံၤတဖၣ်န့ၣ် စီၤပၤဃံးစကံယၤဆါဝဲတုၤအကသံတ့ၢ်လီၤ. တနံၤန့ၣ် ဝံယၡါယၤန့ၣ် လဲၤဆူအအိၣ်ဒီးစံးဘၣ်အီၤ မၤလိာ်နပှၤဟံၣ်ဖိတၢ်တက့ၢ်. နတမူဘၣ်ဒီးနကသံလီၤ. တုၤမ့ၢ်စီၤပၤဃံးစကံယၤအဝဲနၢ်ဟူဘၣ်ဝဲဒၣ် တၢ်ကတိၤဒ်န့ၣ်ဒီး အသးတမုာ်ဘၣ်, အသးတမုာ်ဘၣ်. ပကအိၣ်ကွၢ်လၢစီၤပၤတဂၤအံၤအလီၢ် ဖဲလၢပဆါနးနးကလဲာ်အဆၢကတီၢ် ပှၤမုၢ်ဟဲတဲဝဲဒ်န့ၣ်န့ၣ် ပသးကမၤအသးဒ်လဲၣ်. ပသးကဘၣ်ဖှီၣ် တုၤလၢပသးကဟးဂီၤဒီး ပကအိၣ်ဂၢၢ်တပၢၢ်ဧါ. မ့မ့ၢ်စီၤပၤဃံးစကံယၤအံၤန့ၣ် အဝဲနၢ်ဟူဘၣ်ဝဲဒၣ် တၢ်ကတိၤဒ်န့ၣ်ဒၣ်ကယၢၢ် အဝဲဟီၣ်ဝဲလီၤ. ဒ်ဟီၣ်ခိၣ်အသိးန့ၣ် ဟီၣ်ဝဲလီၤ. အသးဘၣ်ဒိလီၤ. ဘၣ်ဆၣ်သနာ်က့န့ၣ် အသးဘၣ်ဒိဘၣ်ထံးဝံၤန့ၣ် အိၣ်ဒ်န့ၣ်ဧါ, တမ့ၢ်ဘၣ်. အဝဲကိးထီၣ်ကစၢ်ယွၤလီၤ. ဃ့ဘါထုကဖၣ်ဝဲလၢအဝဲအတၢ်အိၣ်မူအပူၤအဂီၢ်စ့ၢ်ကီးန့ၣ်လီၤ. အဝဲအိၣ်မူမၤတၢ်ဒ်လဲၣ်, အဝဲမၤဂ့ၤတၢ်, အဝဲအိၣ်မူအဂ့ၤကတၢၢ်လၢကစၢ်ယွၤအမဲာ်ညါန့ၣ် အဝဲဃ့တၢ်လၢကစၢ်ယွၤ, ဒီးဘါထုကဖၣ်သပှၢ်သပှၢ်ဒီးမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ဒီးဖဲလၢဝံယၡါယၤ အဝဲဟးထီၣ်လၢတချုးတုၤလၢဂၢၤအသးကံၢ်ပူၤဒံးဘၣ်န့ၣ် ကစၢ်ယွၤန့ၣ်စံးဘၣ်က့ၤအီၤလၢ က့ၤဆူဝံစီၤပၤဃံးစကံယၤအအိၣ်န့ၣ် တဲဘၣ်အီၤလၢ နတၢ်ထုကဖၣ်န့ၣ် ယနၢ်ဟူလံမ့ၢ်နီၤ, ယနၢ်ဟူနတၢ်ထုကဖၣ်လံ, ဒီးစံးဘၣ်အီၤလၢ ယကပာ်ဖှိၣ်နမုၢ်နံၤ, နနံၤတဖၣ်လၢ 15 နံၣ်လီၤ. ခီဖျိလၢစီၤပၤဃံးစကံယၤ ဘါထုကဖၣ်သပှၢ်ပှၢ် လၢတၢ်မုၢ်လၢ်ဒီးလၢတၢ်နာ်နီၢ်နီၢ်အပူၤအဃိသတးန့ၣ် တၢ်စံးဆၢလၢအဝဲဒိးန့ၢ်ဘၣ်က့ၤဝဲန့ၣ် မ့ၢ်ဝဲဒၣ် တၢ်သးခု ဒီးတၢ်သူၣ်မံသးမုာ်န့ၣ်လီၤ. အဃိသတးန့ၣ်ဒီးပဝဲသ့ၣ်တဖၣ် ဖဲလၢပလီၤဘှံးလီၤတီၤ, ဖဲလၢပဘၣ်ကိၢ်ဘၣ်ဂီၤ, ပစုကတၢၢ်ခီၣ်ကတၢၢ် ပတၢ်မုၢ်လၢ်လၢာ်အဆၢကတီၢ် ပမ့ၢ်ကိးထီၣ်ကစၢ်ယွၤန့ၣ် ကစၢ်ယွၤန့ၣ် အဝဲတလဲၤသဒၣ်ပှၤဘၣ်. အဝဲဆိၣ်ဂ့ၤပှၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤန့ၣ်န့ၣ် မ့ၢ်ဝဲဒၣ် စီၤပၤယဟိၤၡဖးန့ၣ်လီၤ. ပမ့ၢ်ကွၢ်ဖဲ 2 ကွဲးနီၣ်တၢ်အဆၢဖးဒိၣ် 20 အဆၢဖိ 1 ဒီးတုၤလၢ 28 ပူၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤယဟိၤၡဖးန့ၣ် အဝဲဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲဖးဒိၣ်တမံၤ လၢအမ့ၢ်ဝဲဒၣ် အဒုၣ်အဒါ ပှၤအမိၣ်ဖိ ဒ်န့ၣ်အသိး ပှၤမိၤအးဖိ, ဒီးဒ်န့ၣ်အသိး ပှၤအမူးနးဖိတဖၣ် ဟဲဆူအအိၣ်ဒ်သိးဒီး ကဒုးတၢ်ဒီးအီၤစ့ၢ်ကီးန့ၣ်လီၤ. ပှၤဟဲတဲဘၣ်အီၤလၢ စီၤပၤယဟိၤၡဖးလၢပှၤဂီၢ်မုၢ်ဖးဒိၣ်ဟဲဝဲဒ်သိးကဒုးတၢ်ဒီးနၤ, ဒီးအိၣ်လၢပီၣ်လဲၣ်ဝးဘးခီလီၤ. ဖဲန့ၣ်စီၤပၤယဟိၤၡဖးန့ၣ်န့ၣ် အဝဲပျံၤတၢ် ဒီးခီဖျိလၢဒုၣ်ဒါတဖၣ်န့ၣ်အါဝဲအဃိန့ၣ် အဝဲပျံၤတၢ်ဘၣ်ယိၣ်တၢ်ဘၣ်ဆၣ်သနာ်က့န့ၣ် အဝဲဘါထုကဖၣ်တၢ်ဆူကစၢ်ယွၤအအိၣ်ဝံၤဒီး မၢစ့ၢ်ကီးပှၤယူဒၤဖိခဲလၢာ်န့ၣ် ကဒုးတၢ်အီၤလီၤ. ဒီးပှၤယူဒၤဖိခဲလၢာ်စ့ၢ်ကီးန့ၣ် ဘါထုကဖၣ်တၢ်ဆူယွၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢစီၤပၤယဟိၤၡဖး အဝဲမ့ၢ်ပှၤတဂၤလၢ မုၢ်လၢ်တၢ်လၢကစၢ်ယွၤအိၣ်စ့ၢ်ကီးန့ၣ်လီၤ. အဝဲဆၢထၢၣ်လၢယွၤအဟံၣ်ပူၤ, ဃ့ဘါထုကဖၣ်ယွၤ, ဒီးစံးဝဲဒၣ်, ယွၤပပၢ်ကစၢ်ဧၢ, နမ့ၢ်ကစၢ်လၢမူခိၣ်တမ့ၢ်ဘၣ်. ဒီးတၢ်အစိကမီၤဒီးတၢ်ဂံၢ်တၢ်ဘါအိၣ်ဝဲလၢနစုပူၤ, ဒီးပှၤပာ်ဆၢထၢၣ်အသးထီဒါနၤတအိၣ်ဘၣ်. ဒီးပဆၢထၢၣ်လၢဟံၣ်အံၤအမဲာ်ညါ, ဒီးလၢနမဲာ်ညါ, ဒီးကိးထီၣ်နၤလၢပဘၣ်တၢ်ကိၢ်တၢ်ဂီၤအဖီမုၢ်ဒီး, နကဒိကနၣ်ဒီးမၤစၢၤတၢ်လီၤ. ပဂံၢ်ပဘါတအိၣ်ဘၣ်လၢပှၤဂီၢ်မုၢ်ဖးဒိၣ်အမဲာ်ညါ, လၢအဟဲထီဒါပှၤအံၤဘၣ်. ပကမၤဒ်လဲၣ် ပတသ့ၣ်ညါဘၣ်. ပှၤယူဒၤဖိဆၢထၢၣ်လၢယွၤအမဲာ်ညါခဲလၢာ် အိၣ်ဒီးအဖိဆံး, ဒီးအဖိအမါဒီးအဖိဒံဖိသၣ်လီၤ. ဒီးလၢအကျါန့ၣ် ပှၤလ့ၤဝံဖိ စီၤမၤတၤနံၤယၤအဖိခွါအကျါတဂၤန့ၣ်, ယွၤအသးန့ၣ် ဟဲလီၤဘၣ်လၢအလိၤဒီးစံးဝဲဒၣ် စီၤယဟိၤၡဖးန့ၣ်, ပှၤယူဒၤဖိခဲလၢာ် ဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ. တၢ်ဒုးသုန့ၣ် တမ့ၢ်သုတၢ်ဘၣ်, မ့ၢ်ယွၤအတၢ်လီၤ. ပာ်ဆၢထၢၣ်သုသး, ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤသုတက့ၢ်. ဒီးမုၢ်ဆ့ၣ်ထီၣ်န့ၣ် စီၤပၤယဟိၤၡဖးန့ၣ် လဲၤထီၣ်ဆူပှၢ်မုၢ်ကနၢလၢတကိး, ဒီးစံးဝဲဒၣ်, ကနၣ်ယကလုၢ်တက့ၢ်, ယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, ကနၣ်ယွၤသုကစၢ်တက့ၢ်, ဒီးသုကအိၣ်ဂၢၢ်အိၣ်ကျၢၤလီၤ. ဒီးစီၤပၤကစၢ်ဒၣ်ဝဲ ကူၣ်လိာ်အသးဒီးပှၤဂီၢ်မုၢ်ဝံၤဒီး ပထံၣ်ဘၣ်လၢအဝဲသ့ၣ်န့ၣ် ပာ်ပှၤသးဝံၣ်ယွၤ, ဒီးပှၤလၢအကစံးထီၣ်ပတြၢၤတၢ်စီဆှံအဃံလၤ, လဲၤထီၣ်လၢပှၤသုးမုၢ်အမဲာ်ညါအဖီမုၢ်ဒီး စံးထီၣ်ပတြၢၤကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ဒီးပထံၣ်ဘၣ်လၢဒုၣ်ဒါတဖၣ်န့ၣ် အဝဲသ့ၣ်န့ၣ် ဒုးလိာ်က့ၤအသးကဒဲကဒဲဒီး သံဝဲကိးဂၤဒဲးဒီး ပှၤလၢအပူၤဖျဲးတအိၣ်ဘၣ်နီတဂၤဘၣ်န့ၣ်လီၤ. ပမ့ၢ်ကွၢ်ဖဲ ခံကွဲးနီၣ်တၢ်အဆၢဖးဒိၣ် 20 အဆၢဖိ 25 န့ၣ် ပာ်ဖျါထီၣ်ဝဲဒၣ် စီၤယဟိၤၡဖးဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဟဲဂုာ်န့ၢ်ဝဲဒၣ် ဒုၣ်ဒါသ့ၣ်တဖၣ်, ဟဲဂုာ်န့ၢ်ဝဲဒၣ်တၢ်ဖိတၢ်လံၤ, ဒီးလၢအကျါန့ၣ် အဝဲထံၣ်န့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်, ထံၣ်န့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အါအါကလဲာ်, ဒီးဂုာ်ဆှံန့ၢ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ် အါတုၤဒၣ်လဲာ် အဝဲဘၣ်ဂုာ်ဆှံဝဲဒၣ်သၢနံၣ်ညါစ့ၢ်ကီးန့ၣ်လီၤ. ဒီးလွံၢ်နံၣ်တနံၤန့ၣ် အဝဲသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤအမံၤဖဲန့ၣ်, ဒီးစီၤယဟိၤၡဖး ဒီးပှၤဂီၢ်မုၢ်သ့ၣ်တဖၣ်န့ၣ် က့ၤက့ၤဝဲဆူယရူၤၡလ့ၣ်န့ၣ် အိၣ်ပှဲၤဒီးတၢ်သးခုန့ၣ်လီၤ. မ့ၢ်လၢယွၤဒုးသးခုအဝဲသ့ၣ်လၢဒုၣ်ဒါအဖီခိၣ်စ့ၢ်ကီးန့ၣ်လီၤ. ပှၤသၢဂၤတဂၤဒီးအကတၢၢ်တဂၤန့ၣ် မ့ၢ်ဝဲဒၣ် ပှၤစူၤရံဖံနံက့မုၣ်, ပှၤကနၤဧၢမုၣ်စ့ၢ်ကီးန့ၣ်လီၤ. လံာ်မးသဲအဆၢဖးဒိၣ် 15 အဆၢဖိ 21 ဒီး 28 အပူၤန့ၣ် ပာ်ဖျါဝဲဒၣ် မိၢ်တဂၤ လၢအိၣ်ဒီးတၢ်ကီတၢ်ခဲ လၢအိၣ်ဒီးတၢ်ဘၣ်ယိၣ်ဖးဒိၣ် လၢအဖိမုၣ် တၢ်နါဒိအီၤတဂၤစ့ၢ်ကီးန့ၣ်လီၤ. ပိာ်မုၣ်အံၤန့ၣ် ဘၣ်မနုၤဃိသတးလၢ စီၤမးသဲဘၣ်ကိးအီၤလၢ ပှၤကနၤဧၢမုၣ်လဲၣ်. အဝဲမ့ၢ်ပှၤတခီဘီမုၢ်ဖိ, တမ့ၢ်ပှၤယူဒၤဖိဘၣ်. ဒ်န့ၣ်အသိး အဝဲမ့ၢ်ပှၤဘါတၢ်ဂီၤတၢ်ဖီၣ်ဖိတဂၤစ့ၢ်ကီးန့ၣ်လီၤ. ပိာ်မုၣ်အံၤန့ၣ် ဖဲလၢအဝဲနၢ်ဟူဘၣ်ဝဲဒၣ် ကစၢ်ယ့ၣ်ၡူးခရံာ် ဟဲလၢကီၢ်စူၤရံဖံနံက့န့ၣ် ပိာ်မုၣ်အံၤန့ၣ် လၢတၢ်မုၢ်လၢ်အပူၤန့ၣ် အဝဲလဲၤဆူကစၢ်ယ့ၣ်ၡူးအအိၣ် လၢတၢ်သးဒူဒီးတၢ်နာ်န့ၣ်လီၤ. ပိာ်မုၣ်အံၤန့ၣ် လၢအဝဲအတၢ်လဲၤအပူၤန့ၣ် ကိးထီၣ်ဝဲဒၣ်အကလုၢ်ဖးဒိၣ် လၢတၢ်မုၢ်လၢ်နီၢ်နီၢ်န့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်ဒီးအပျဲၢ်သ့ၣ်တဖၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် သးအ့န့ဝဲဒၣ်တစဲး ခီဖျိလၢပိာ်မုၣ်အံၤအတၢ်ကိးပသူထီၣ်လၢအကလုၢ်ဖးဒိၣ်အဃိန့ၣ်လီၤ. ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဝဲဃ့ကညးဝဲဒၣ်ကစၢ်ယ့ၣ်ၡူး ဒ်သိးဒီးကပျၢ်ကွံာ်ဝဲဒၣ်ပိာ်မုၣ်အံၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူး န့ၣ် စံးဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲလံာ်မးသဲအဆၢဖးဒိၣ် 15 အဆၢဖိ 24, ဒီးစံးဆၢတၢ်ဒီးစံးဝဲဒၣ်, တၢ်မၢလီၤယဟဲထဲဆူ သိလၢအဟါမၢ် အံၣ်စရ့လးအပှၤဟံၣ်ဖိအအိၣ်လီၤ. အဝဲအံၤ မ့ၢ်ကစၢ်ခရံာ်အဲၣ်ဒိးမၤကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အတၢ်နာ်, မ့မ့ၢ်တခီန့ၣ် အဲၣ်ဒိးမၤကွၢ်ဝဲဒၣ် ပိာ်မုၣ်အံၤ အတၢ်နာ်တခီဧါ. ပှၤစူၤရံဖံနံက့မုၣ်တဂၤအံၤစ့ၢ်ကီးန့ၣ် ဃ့တၢ်သပှၢ်သပှၢ်လၢတၢ်မုၢ်လၢ်အပူၤစ့ၢ်ကီးန့ၣ်လီၤ. အဝဲအတၢ်ဃ့ထီၣ်အံၤန့ၣ် အဝဲပာ်ဖျါထီၣ်စ့ၢ်ကီး အဝဲအတၢ်လိၣ်ဘၣ်လၢအကါဒိၣ်တမံၤစ့ၢ်ကီးန့ၣ်လီၤ. ကစၢ်ခရံာ်အတၢ်စံးဆၢလၢအစံးဝဲ တၢ်လၢဖိအတၢ်အီၣ်န့ၣ် တဂ့ၤဆံးန့ၢ်ဒီးကွံာ်လီၤလၢထွံၣ်တဖၣ်ဘၣ်, အဝဲမၤကွၢ်ပိာ်မုၣ်အံၤအတၢ်နာ်စ့ၢ်ကီးန့ၣ်လီၤ. ပိာ်မုၣ်အံၤန့ၣ် တဝုၢ်က့ၤအခံဘၣ်, တခီၣ်ဆူအသးဘၣ်. မ့မ့ၢ်တခီန့ၣ် စံးဝဲ မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အီၣ်ဘျဲၣ်အီၣ်စဲၣ် လီၤဆှၢလီၤပလ့ၤလၢကစၢ်အစီၣ်နီၤခိၣ်န့ၣ်လီၤ. ပိာ်မုၣ်အံၤ အဝဲတကြၢးဒိးန့ၢ်စဲဃဲး တၢ်ဆိၣ်ဂ့ၤဒ်ပှၤအံၣ်စရ့လးဖိဘၣ်န့ၣ် အဝဲသ့ၣ်ညါလီၤအသးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဘၣ်ဆၣ်ခီဖျိလၢအိၣ်ဒီးတၢ်နာ်စွံကတုၤ လၢအတၢ်ကိးထီၣ်ဃ့ထီၣ်အပူၤအဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်ဘျုးဖးဒိၣ်တမံၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်လၢအပှဲၤဒီးတၢ်အဲၣ် လၢအပှဲၤဒီးတၢ်သးကညီၤတဂၤအံၤန့ၣ် စံးဘၣ်အီၤလၢ နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဖဲန့ၣ်န့ၣ် ပိာ်မုၣ်အံၤအဖိမုၣ်န့ၣ် ဘျါက့ၤဝဲဒၣ်တစုဃီဖဲန့ၣ်စ့ၢ်ကီးန့ၣ်လီၤ. ပိာ်မုၣ်အံၤမၤလိဒီးထံၣ်န့ၢ်က့ၤဝဲဒၣ် တၢ်ထုကဖၣ်ဒီးနၢ်ပၢၢ်အါထီၣ်က့ၤဝဲဒၣ် ကစၢ်ခရံာ်အတၢ်ကတိၤလၢအစံးဝဲ, အဂ့ၢ်ဒ်အံၤ, သုတချုးဃ့ဒံးဘၣ်ဒီးတၢ်လၢသုန့ၢ်ဘၣ်အီၤအလီၢ်အိၣ်န့ၣ် သုပာ်သ့ၣ်ညါဝဲလီၤ. ပိာ်မုၣ်အံၤ အတၢ်ဃ့န့ၣ်မ့ၢ်ဒၣ်တၢ်လီၤဆှၢလီၤပလ့ၤလီၤ. ဘၣ်ဆၣ်သနာ်က့ တၢ်လၢအဝဲဒိးန့ၢ်ဘၣ်က့ၤဝဲဒၣ်န့ၣ် မ့ၢ်တၢ်လၢတၢ်ပှဲၤဖးဒိၣ်တမံၤစ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤ လၢပဟံၣ်ပူၤ ပဒူၣ်ပူၤထၢပူၤစ့ၢ်ကီးန့ၣ် ပလိၣ်ဘၣ်တၢ်ထုကဖၣ်လၢအအိၣ်ဒီးတၢ်နာ်သပှၢ်သပှၢ်စ့ၢ်ကီးန့ၣ်လီၤ. ဟံၣ်ဃီတဒူၣ်ဒီးတဒူၣ်န့ၣ် ကအိၣ်ဒီးအတၢ်ကီတၢ်ခဲဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. တနီၤနီၤန့ၣ် ခီဖျိလၢမိၢ်ပၢ်တၢ်ဂံၢ်စၢ်, တနီၤနီၤန့ၣ် ခီဖျိလၢဖိမုၣ်ဖိခွါသ့ၣ်တဖၣ်အတၢ်ဂံၢ်စၢ်အဃိသတးန့ၣ် ဟံၣ်ဖိဃီဖိဒူၣ်ဖိထၢဖိန့ၣ် ဘၣ်လီၤဘှံးလီၤတီၤ တနီၤနီၤဒုန့ၣ် ကမ့ၢ်လၢ နီၢ်ခိတၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စးအဃိသတးန့ၣ် ဘၣ်လီၤဘှံးလီၤတီၤဝဲ. မ့မ့ၢ်တနီၤနီၤန့ၣ် ခီဖျိလၢ နီၢ်ခိတၢ်ဆူးတၢ်ဆါ မၤတံာ်တာ်အဃိသတးန့ၣ်ဒီး ဟံၣ်ဖိဃီဖိဘၣ်လီၤဘှံးလီၤတီၤစ့ၢ်ကီးန့ၣ် ကအိၣ်ဝဲ. တနီၤနီၤန့ၣ် လၢတၢ်စၢဃာ်အကလုာ်ကလုာ်အပူၤအဃိန့ၣ်ဒီး ဘၣ်လီၤဘှံးလီၤတီၤ ကအိၣ်စ့ၢ်ကီးအကလုာ်ကလုာ်စ့ၢ်ကီးလီၤ. ဘၣ်ဆၣ် ကစၢ်လၢပစူၢ်အီၤနာ်အီၤတဂၤအံၤန့ၣ် အဝဲမ့ၢ်ကစၢ်လၢအသ့တၢ်လၢာ်လီၤ. မ့ၢ်ကစၢ်လၢ အိၣ်ဒီးတၢ်စိတၢ်ကမီၤအလၢအပှဲၤလီၤ. မ့ၢ်ကစၢ်လၢလၢပှဲၤဒီးတၢ်အဲၣ်ဒီးတၢ်သးကညီၤစ့ၢ်ကီးန့ၣ်လီၤ. အဝဲန့ၣ်ထီဘိန့ၣ်အိၣ်ခိးပှၤလၢကဆိၣ်ဂ့ၤပှၤအဂီၢ်လီၤ. ထဲတမံၤပကဘၣ်တဲအီၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်တၢသ့းစၤလနံအဆၢဖးဒိၣ်ယဲၢ် အဆၢဖိ17ဒီး18န့ၣ် ပာ်ဖျါထီၣ်ဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ လၢမုၢ်ဂီၤဒီကတီၢ်နၣ်ရံၣ်အံၤ, ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ယွၤအပှၤဂီၢ်မုၢ် ယွၤအပှၤစီဆှံ လၢလီၢ်ဘူး လၢလီၢ်ယံၤ, ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲး, တလါညါအံၤ ဒ်အမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအလါအသိးန့ၣ်, ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ အတၢ်ဆိၣ်ဂ့ၤဆိၣ်ဝါဒ်သိးအံၤန့ၣ် ပကချုးန့ၢ်ဘၣ်သကိးဒံးပဝဲအဂီၢ်တဖၣ်အဂီၢ် တုၤလၢတၢ်လၢတၢ်ပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢခံစ့ၢ်ကီးန့ၣ်လီၤ. လၢတၢ်ဆီၣ်ထွဲက့ၤ တၢ်ဟ့ၣ်ဂံၢ်